ကဲ အဝဲဒၣ် ယပုၢ်ဒ့ပစၢၤ ယအဲၣ်ဒိးသံကွၢ်နၤတၢ်ဂ့ၢ်တခါလၢဘၣ်မတၤဒ်လဲၣ်လၢ နအဲၣ်ဘၣ်တၢ်ဆွဲတၢ်ဂီၤသ့ၣ်တဖၣ်အံၤလၢ ကီၢ်လီၤဟီၣ်ကွၢ်ယဲ ခးလၢာ် drawing နီၤ ဘၣ်ဃးလၢတၢ်ဆွဲတၢ်ဂီၤ တၢ်သူၣ်ထီၣ်ဘှီထီၣ် တၢ်ဃံတၢ်လၤတခါအံၤန့ၣ် ဘၣ်မနုၤလၢနဃုထၢလဲၣ်. မ့ၢ်မံၤန့ၣ် လၢညါဒီးပနီၢ်ဆံးခါမးန့ၣ် ထီၣ်ကၠိဒီး ပှၤကညီလၢသရၣ်ဟဲမၤလိဘၣ်လၢ ပှၤဆွဲတၢ်ဂီၤလၢ painting လၢဘၣ်လၢ drawing န့ၣ် တအိၣ်ဘၣ်မးန့ၣ် နာ်က့ဒီး ပလဲၤကွၢ်ကျီ လဲၤကွၢ်ပနၢ်ဒီး ပအိၣ်ခိးကျီပနၢ်ဒီး ဟံးန့ၢ်နီၣ်ကံဒီး ပကွဲးလီၤလၢနီၢ်ခိၣ်ဒ့မး ပကွဲးလိာ်ကွဲးလီၤနီၤ ပအဲၣ်ဘၣ်အဃိန့ၣ် အဲၣ်ဘၣ်အဃိဒီး နီၢ်ဒိၣ်ပကွဲး ကွဲးကွဲးအါထီၣ်အါထီၣ်ဒီး ပကွဲးဒီးပသးမုာ်နီၤ မ့ၢ်မံၤဒီး ပအဲၣ်ဘၣ်လၢပတၢ်ကွဲးဂ့ၤနီၤ လၢ drawing ဂ့ၤ လၢ painting ဂ့ၤနီၤ ပဒိၣ်ထီၣ်ဒီးပမၤအါထီၣ်အါထီၣ်အါထီၣ်ဒီး ပလဲၤထီၣ်ကၠိတီၤန့ၣ်နီၤ. အခီပညီနအဲၣ်ဒိးတဲလၢနသးကွဲအီၤလၢတၢ်တခါအံၤလီၤ နကမၤတၢ်တခါအံၤလီၤ. မ့ၢ်ဝဲ မ့ၢ်တၢ်ဆိကမိၣ်လၢအိၣ်လၢနီၢ်ဆံးခါလံ ပဒိၣ်န့ၣ် ပတလဲၤကျဲလၢ်ဂၤဘၣ် ပတဲဝဲလဲၤလၢပၢ် ပတလဲၤဘၣ် လဲၤလၢစ့ၣ် လဲၤတလဲၤဘၣ် လဲၤလၢဆွဲလဲၤဘၣ် ပကလဲၤလၢပကၢ်ကျဲမး မ့ၢ်မ့ၢ် ပအဲၣ်လၢပဆွဲတၢ်ဂီၤအဃိန့ၣ် မ့ၢ်မ့ၢ်ပယဆွဲတၢ်ဂီၤန့ၣ် အကဲဒီး တၢ်ခဲလၢာ်ကၠီန့ၣ် ပလုၢ်ပလၢ်လၢပကစၢ်လီၤ. တမ့ၢ်လၢဟးဆွဲလၢ ပာ်ကီပာ်ဂ့ၢ်ပာ်ကီလၢ်ဂၤဘၣ် ပဆွဲလၢပကစၢ်ဂ့ၢ်ပကစၢ်ကီ ယထံၣ်ဘၣ်နပာ်လီၤနတီၢ်ထီၣ် Facebook ပူၤန့ၣ်နီၤ ယထံၣ်ထဲလၢကညီလုၢ်လၢ်တၢ်ဆဲးတၢ်လၤလံလဲၣ်လီၤ. ယသ့ၣ်ညါလၢနမ့ၢ်ပှၤတဂၤလၢအသးကဲဘူးက့ၤဒီး နဒူသဝီနဟံၣ်နဃီ နလုၢ်နလၢ်တၢ်ဆဲးတၢ်လၤအဃိ ယသးခု ယဆိကမိၣ်န့ၣ် အတၢ် တမ့ၢ်ထဲယသးခုဘၣ် မ့ၢ်လၢအမိၢ်ပၢ်သးခုကဒိၣ်နီၢ်မ့ၢ်ယၤဒံး လၢယၤမးန့ၣ် ယကဲဘၣ်သရၣ်လီၢ်လံၤတဂၤ တမ့ၢ်ရၣ်လီၢ်လံၤဘၣ် သရၣ်လီၢ်လံၤနီၤ အဃိသတးန့ၣ် ယသးခုထဲထဲလၢအမိၢ်ပၢ်န့ၣ် ကသးခုကဒိၣ်ဒံး ယသးခုလၢနဖိဖီလိၣ်ညါ ဟါလၢဂ့ၤနီၤ ဒီပုၢ်ဝဲၢ်ဂီၤမီၢ်တကိးကိးဒံကိးဂၤဒဲး တၢ်တဟါညါအံၤ တၢ်ဂ့ၢ်လီၤဆီအိၣ်တစဲးဖိ ယအဲၣ်ဒိးဒုးနၢ်ပၢၢ်ဒုးသ့ၣ်ညါ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ ပှၤလၢအကွၢ်ယ video clip သ့ၣ်တဖၣ်လၢ အိၣ်လၢ ကီၢ်ကၠီၣ်တဲၣ်မ့ၢ်ဂ့ၤ ကီၢ်လါမ့ၢ်ဂ့ၤ ဒီးလၢ ထံချၢကီၢ်ချၢမ့ၢ်ဂ့ၤနီၤ အဝဲဒၣ် ပှၤကညီတဂၤ ပှၤကစၢၢ်ခိၣ်ဖိတဂၤလၢ အဝဲဒၣ်ဖျိထီၣ်ဝဲကၠိဘၣ်ဃးလၢတၢ်ကွဲး ဒီးသူၣ်ထီၣ်ဝဲတၢ်မံၤဟူသၣ်ဖျါ န့ၢ်ခဲးန့ၢ် အ college ကၠိလၢအထီၣ်ဝဲတဖျၢၣ်န့ၣ် ဒီးခဲမုၢ်ဆ့ၣ်တနံၤန့ၣ်နီၤ 8 နၣ်ရံၣ်လၢယိၤအနီၣ်ထိၣ်န့ၣ် ဒီပုၢ်ဝဲၢ် လဲၤဃီၤကွၢ်လၢ Workpoint TV အဝဲဒၣ်အ line 23 န့ၣ် 23 Workpoint TV န့ၣ် သ့န့ၣ်လီၤ. အဝဲကလဲၤပျးဝဲအတၢ်သ့တၢ်ဘၣ်သ့ၣ်တဖၣ်လၢအတၢ်ဆွဲတၢ်ဂီၤဒီး အတၢ်အိၣ်မူလၢ အဝဲဆွဲဝဲဒၣ်တၢ်ဆွဲတၢ်ဂီၤတခါအံၤဒီး အဘၣ်တၢ်ဃုထၢအီၤ ဒီးဘၣ်တၢ်ဟဲဒိန့ၢ်အတၢ်ဂီၤတုၤလၢအဟံၣ်အဃီ ဒီးဘၣ်တၢ် အိၣ်ဒီးတၢ်တၤတၢ်ဒီးအီၤ တၤတၢ်ဒီးအီၤလၢအနမၤသ့ယၤယဲန့ၣ် အလီၤဂာ်ယဲဧါ မ့ၢ်ယမၢနဆွဲပှၤတဂၤဂီၤန့ၣ် မ့ၢ်ကဲထီၣ်ယဲဧါ အဃိသတးန့ၣ် ခဲမုၢ်ဆ့ၣ်န့ၣ် ဒီပုၢ်ဝဲၢ်နမ့ၢ်လဲၤနုာ်ဃီၤကွၢ်လၢ Workpoint TV ဒီး နကထံၣ်ဘၣ် ပှၤကညီကစၢၢ်ခိၣ်တဂၤလၢ အအိၣ်ဝဲဒၣ် လၢမဲၢ်လးမူကျိ တီၤပျၢ်ဒ့ သ့ၣ်ပတဲသ့မး တၢ်တပူၤဃီလီၤ. အဝဲန့ၣ် အါန့ၢ်အန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ယပျဲၢ်တဂၤလၢယသိၣ်လိဘၣ် လၢ leadership အဝဲတၢ်သ့ကဲခိၣ်ကဲနၢ်သ့ၣ်တဖၣ်ဒီး ကညီကျိာ် ဒီးအါန့ၢ်အန့ၣ်န့ၣ် အဝဲမ့ၢ်စ့ၢ်ကီး စီကျိာ် ပကိးလၢညါသရၣ်ဝါကျိာ်နီၤ ဖဲဒၣ်အမၤတၢ်ဒံးခါအပျဲၢ်န့ၣ်လီၤ. ဒီးစီကျိာ်န့ၣ်တဲဝဲ သးပျဲၢ်တဂၤ အကဲဝဲဒၣ်ပှၤကညီတဂၤလၢကလံၤလံၤကျိၤဒိၣ်မးဒီးအနၢ်ဒီးက့ၣ်ယဲၢ်, သးတဲဖီၣ်တဂ့ၤ တၢ်လဲၤဖီၣ်, လဲၤနုာ်ဃီၤလၢသရၣ်အဒၢးပူၤတဂ့ၤ, တၢ်လဲၤနုာ်ဃီၤဒီးသးတီၢ်ဘၣ်အီၤစ့ၢ်ကီး, ဘၣ်ဆၣ်သနာ်က့ မုၢ်မဆါတနံၤညါ ပထံၣ်ဘၣ်က့ၤ အတၢ်နၢ်လိၤသ့ၣ်တဖၣ် တၢ်ဒိၣ်တုာ်ခိၣ်ပှဲၤ ဒီးပသးခုအိၣ်စၢၤလၢ တစဲးဖိန့ၣ် ပကဲထီၣ်စ့ၢ်ကီး တၢ်တမံၤလၢပသူၣ်ထီၣ်အီၤစ့ၢ်ကီးအဃိန့ၣ် ပသးမုာ်ဒိၣ်မး. မ့ၢ်တဲန့ၣ်လၢပှၤကညီကျါန့ၣ် ကအိၣ်ဆိလၢယိၤကီၢ်ကစၢၢ်ခိၣ်န့ၣ် လၢတၢ်ဟီၣ်ကဝီၤလၢလၢဟ့န့ၣ် ယဆိကမိၣ်သးလၢကအိၣ်ဒီဒူၣ်ဘၣ်ဆၣ်သနာ်က့လၢ ပှၤကညီကျါန့ၣ် တၢကတၢၢ်တဂၤန့ၣ်လီၤ. တၢကတၢၢ်တဂၤန့ၣ် ယတဲဘူၣ်ဒီးယအုၣ်သးဘူၣ် ဒီးသု မ့ၢ်လဲၤဝဲနုာ်ဃီၤလၢအ page အ Facebook page ဒီး TikTok န့ၣ် သုကထံၣ်ဘၣ်အတၢ်သ့တၢ်ဘၣ်သ့ၣ်တဖၣ်နီၤ. ဒီးအါဘျီန့ၣ် အဝဲဟးက့ၤလၢ သဝီတီၤပျၢ်ဒ့မ့ၢ်ဂ့ၤ မဲၢ်လးမူကျိၤမ့ၢ်ဂ့ၤ တၢ်အိၣ်သဝီဃီလီၤ. တဟံၣ်ဃီလီၤမး ယၣ်ကွဲၢ်တကွဲၢ်ဃီလီၤ. ဘၣ်ဆၣ်အိၣ်ဝဲကၠီၤစူၤလိာ်သးတဂၤ တဂၤသဝီဖိခံဖျၢၣ် တီၤပျၢ်ဒ့ဖျၢၣ် မဲၢ်လးမူကျိၤဖျၢၣ်နီၤ. အဃိသတးန့ၣ် မ်ဒီပုၢ်ဝဲၢ်သ့ၣ်တဖၣ်လဲၤဃီၤကွၢ်ဒီး ဟ့ၣ်ဂံၢ်ဘါ like နီၤလၢ page အပူၤစ့ၢ်ကီးစ့ၢ်နီၤ. အဝဲမ့ၢ်ယတၢ်ဃ့ကညးဒီပုၢ်ဒီဝဲၢ်သ့ၣ်တဖၣ်ဒီး နမ့ၢ်ကွၢ်က့ၤခဲမုၢ်ဆ့ၣ် 5 နၣ်ရံၣ် ဟါလီၤဃီ 5 နၣ်ရံၣ်လၢယိၤနီၣ်ထိၣ်န့ၣ် နကထံၣ်ဘၣ်ကညီခွါသးစၢ်တဂၤ အတၢ်သ့တၢ်ဘၣ် အတၢ်အဲၣ်ဒီးစွဲလီၤကၢ်လီၤကုာ်ဝဲဘၣ်ဃးလၢတၢ်ဆှၢတၢ်ဂီၤန့ၣ် သ့တဘျုးမံၤ ထဲလၢသွဲၣ်လးဖိတလိၣ်န့ၣ် ဆှၢန့ၣ် နဂီၤန့ၣ်လီၤဂာ် ဒီးတၢ်လၢအတၢ်သ့တၢ်ဘၣ်န့ၣ် ကအိၣ်တဘျုးမံၤလၢကလီၣ်ဖျါထီၣ်ဝဲလၢ အဝဲ Workpoint TV လၢ ကၠီတဲကိးဝဲ พรุ่งนี้ 5 โมงเย็น วันอาทิตย์ 5 โมงเย็น ขอให้พี่น้องเข้าไปดู แล้วเข้าไป จะได้เห็นน้องชายคนนี้ จะได้เห็นเยาวชนคนนี้ คนรุ่นใหม่คนนี้ ความสามารถของเขา มันมีจริงๆ เนาะ เพราะว่าผมได้สัมผัสกับเขา เขาไปเรียนมหาลัยกลับมาทุกครั้ง เขาก็ไม่เคยลืมผม เขาก็มาหาผมเนาะ ထီဘိန့ၣ် အဝဲလဲၤမၤလိတၢ်မ့ၢ်ဟးက့ၤန့ၣ် ဟးက့ၤအိၣ်ယၤဒီးသရၣ်ကျိၣ်န့ၣ် ပတဲမးလၢပုၢ်တဂၤအံၤအတၢ် ပတဲယၤလဲၣ် ယအီၣ်တဘျုးသးတကုာ်နီၤ, ပုၢ်တဂၤအံၤအတၢ်အဲၣ်ဒီးအတၢ်စဲဘူးလိာ်သးဒီးပှၤန့ၣ် အတၢ်တလီၤမၢ်ဘၣ်နီၤ, အတသးပ့ၤနီၣ် တၢ်လၢပသိၣ်လိအီၤသ့ၣ်တဖၣ်ဘၣ် အဃိသတးန့ၣ် ကညီကျိာ်မ့ၢ်ဂ့ၤ ကလီၤဝါကျိာ်မ့ၢ်ဂ့ၤ ဒီးတၢ်သူၣ်ဝံၣ်သးဆၢဒီးကံထါမ့ၢ်ဂ့ၤ, အဃိသတးန့ၣ် အဝဲမ့ၢ်ပှၤတဂၤလၢအလုၢ်ဒိၣ်ပှ့ၤဒိၣ်လၢကညီဖိအကျါတဂၤ, တၢ်လၢယအဲၣ်ဒိးတဲန့ၣ်မ့ၢ်တၢ်ဒ်န့ၣ် ဒီးယဒ့ဖိ ပြစၢၣ်တဂၤအံၤနီၤ, မံၤလၢပြစၢၣ် အ last name န့ၣ် ဖးနါဖဲရိၣ်နီၤ, တဂၤအံၤအဝဲမ့ၢ်ပှၤလၢ အအိၣ်ဒီးတၢ်ဂုာ်ကျဲးစၢး ဒီးကဲထီၣ်ဝဲ အပုၢ်တဘျုးဂၤ အတၢ်ခံးတခါ ကဲသးဂံၢ်ဘါ ကၠီတဲကိးဝဲ แรงบันดาลใจ แบบอย่าง ตัวอย่าง လၢပုၢ်ဖိသ့ၣ်တဖၣ်လၢခံအဂီၢ်, ဖဲလၢဟဲက့ၤတဘျီလၢ်လၢ်န့ၣ် ကၠိန့ၣ်ကိးလၢကလဲၤဟ့ၣ်က့ၤတၢ်သိၣ်လိစ့ၢ်ကီးန့ၣ်လီၤ. အန့ၣ်အန့ၣ်န့ၣ် အဝဲမ့ၢ်ပှၤတဂၤစ့ၢ်ကီးလၢ ပတဲဒ်လဲၣ် အဝဲပတံထီၣ်ဘၣ်တၢ်ဂ့ၢ်လၢ နီၢ်ပၤမုၣ်အမဲာ်ညါ, ပတံထီၣ်ဘၣ်တၢ်ဂ့ၢ်ဒီးစံးပၠးတၢ်ဂ့ၢ်တၢ်ကျိၤခဲလၢာ် ကဲထီၣ်ကၠိအခၢၣ်စးလၢ အလဲၤထီၣ် university ဒီးဖဲန့ၣ် နီၢ်ပၤမုၣ်ကဟဲလီၤလၢကၠိမဲၢ်လးမူခံအဃိသတးန့ၣ် အဝဲမ့ၢ်ပှၤတဂၤလၢကဲထီၣ် အပုၢ်သ့ၣ်တဖၣ်အခၢၣ်စးခဲလၢာ်ခဲဆ့ဒီး ကဲထီၣ်ကညီဖိအခၢၣ်စးနီၤ. ပမ့ၢ်ကဲဘၣ်မိၢ်, ပမ့ၢ်ကဲဘၣ်ပၢ်, ပမ့ၢ်ကဲဘၣ်အမုၢ်ဂၤအဖါတံၢ် အဘူးအတံၢ်ဆူညိသ့ၣ်တဖၣ်န့ၣ် ပထံၣ်အီၤန့ၣ် ပသးခုနီၤ, ပသးမုာ်ဘၣ်မနုၤလဲၣ်. အဝဲမ့ၢ်ပှၤလၢအလူၤဃုတၢ်ကူၣ်ဘၣ်ကူၣ်သ့သ့ၣ်တဖၣ်နီၤ, အိၣ်ဒီးတၢ်စွံကတုာ်, တတူၢ်စူၤတၢ်ညီညီဘၣ်ပှၤတဂၤန့ၣ်, ယပျဲတဂၤတတူၢ်စူၤတၢ်ညီညီဘၣ်အဃိသတးန့ၣ် အဝဲကျဲးစၢးဝဲဒီး အတၢ်သ့တၢ်ဘၣ်သ့ၣ်တဖၣ်န့ၣ် လဲၤတလၢဝဲဒၣ် ပဝဲဒၣ်သ့ၣ်ခဲလၢာ်ခဲဆ့, ဒီးပထံၣ်က့ၤအီၤလၢမုၢ်မဆါတနံၤညါ တၢ်ဖံးတၢ်မၤလၢအဖိထီၣ်ကၠိဝံၤဒိးန့ၢ်ဝဲသ့ၣ်တဖၣ်န့ၣ် အဝဲကဲထီၣ်တၢ်ကွၢ်လိလၢပှၤလၢခံတစိၤအဂီၢ်ဒိၣ်မးန့ၣ်လီၤ. ပမ့ၢ်ဒိးန့ၢ်ဘၣ်ပဖိလံၤဖိဒိၣ်ကၢ်လံၤကဲဒီး ပနၢ်ဟူထီၣ်ဒီး ပထံၣ်ကီးအဝဲသ့ၣ်အတၢ်ဖံးတၢ်မၤဒီး ပသးမုာ်နီၤ, ပနံၤကမှံသ့ ပပာ်ကဖၢလၢပသးသ့လၢ okay ပှၤတဂၤ မ့ၢ်ပှၤလၢအထံဆးနီၢ်ကီၢ်နီၤ, ဒီးတၢ်လၢအမၤလိဘၣ်ဝဲန့ၣ် တမ့ၢ်ထဲလၢကံၤတၢ်ကံၤထါ ဒီးကညီကျိာ်ကလီၤဝါကျိာ်တမ့ၢ်ပှဲၤန့ၣ်စ့ၢ်ကီးဘၣ်. မ့ၢ်ကလီၤဝါကျိာ်တမ့ၢ်ယၤ ယသိၣ်လိအီၤတဘၣ်ဘၣ်, ပှၤသိၣ်လိတၢ်လၢစီၤကျိာ်ဂီၢ်နီၤ, သရၣ်ကျိာ်ဂီၢ်မ့ၢ် အတၢ်သ့တၢ်ဘၣ်သိၣ်လိဝဲသ့ ဆံးအါဆံးကၢလၢဒီး အပျဲၢ်ဃီဒီးမၤန့ၢ်ဝဲ န့ၢ်ဝဲဒ်န့ၣ်န့ၣ် ဝံၤဘျီဒီး ကစၢ်ဃုအါထီၣ်သ့ၣ်ညါက့ၤဝဲနီၤ. မ့မ့ၢ်လၢယဲဒၣ်ဃီဒီး အါတက့ၢ်လၢကညီကျိာ်ဒီးတၢ်သ့ကဲခိၣ်ကဲနၢ် အါန့ၢ်န့ၣ်န့ၣ် မ့ၢ်ဒၣ် တၢ်သူၣ်ဝံၣ်သးဆၢသ့ၣ်တဖၣ်ဒီး ယွၤကလုၢ်ကထါလံာ်စီဆှံသ့ၣ်တဖၣ်လၢအဒိးန့ၢ်ဝဲ အဝဲမ့တမ့ၢ်ပှၤလၢ အကဲပှၤခရံာ်ဖိဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤလၢအနၢ်လိၤတဂၤဒီး ကျဲးစၢးဝဲဒၣ်လၢတၢ်မၤလိကတၢၢ် ဂ့ၤကတၢၢ်တဂၤန့ၣ်လီၤ. တသးပ့ၤနီၣ်ပှၤဘၣ်, တသးပ့ၤနီၣ်သရၣ်သမါလၢသိၣ်လိဘၣ်ဝဲ, တသးပ့ၤနီၣ်နီတဂၤဘၣ်, မ့ၢ်ဟဲက့ၤန့ၣ် လဲၤဟးအိၣ်သကိးဝဲကိးဂၤဒဲးနီၤ. ဖဲတၢ်ခွဲးတၢ်ယာ်တၢ်ဆၢကတီၢ်လၢအိၣ်ဒီးန့ၣ် ယအဲၣ်ဒိးလၢဒီပုၢ်ဝဲၢ်ကလဲၤခိးကွၢ်ခဲမုၢ်ဆ့ၣ် Sunday မ့မ့ၢ်လၢ အဝဲကီၢ်ချၢဒုးလၢ USA ဧါလၢ အကလီၤဆီတစဲးဖိနီၤ ကဘၣ်ဒီးလၢခံတနံၤဒီး အဝဲန့ၣ် Sunday အတၢ်ရဲၣ်တၢ်ကျဲၤလၢအတၢ်ပြၢတဘျီညါအံၤလၢ အပြၢဒီးဒုးနဲၣ်ဖျါထီၣ်အတၢ်သ့တၢ်ဘၣ် မ့မ့ၢ်လၢ Australia ဒုး အတၢ်ဆၢကတီၢ်တလီၤဆီဒီးပှၤပသံးဘၣ် လၢပမဲာ်ညါတစဲးဖိဒံးနီၤ Canada နာ်က့သ့ၣ်ဂ့ၤ ပဃ့ကညးပသရၣ်သမါပပုၢ်ပဝဲၢ် ပမုၢ်အဖါတံၢ်သ့ၣ်တဖၣ် လဲၤခိးကွၢ်ပၠးကွၢ်ကညီဖိသးစၢ်တဂၤအတၢ်သ့တၢ်ဘၣ်လၢ ကီၢ်ကၠီၣ်တဲၣ်ဒီဘ့ၣ်ညါကဘၣ်ထံၣ်ဝဲလၢ မုၢ်ခီၣ်ထံးနံၤ မုၢ်ဃ့လီၤ 5 နၣ်ရံၣ် အတၢ် အပျၢ်လီၤဝဲ live လၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါလၢပကိးလၢ live နီၤ live ถ่ายทอดสด အဝဲဒၣ် ပမ့ၢ်ကိးလၢကၠီၣ်တဲၣ်ကျိာ်န့ၣ် ဒီးစံးဘျုးစံးဖှိၣ်ဘၣ် ဂိၤမီၣ်တကိး သရၣ်သမါဒီပုၢ်ဒီဝဲၢ် ယမုၢ်အဖါတံၢ် ယဖိဒိၣ်ကၢ်လံၤကိးဒံကိးဂၤဒဲး မ့ၢ်တၢ်ဟဲဘိးဘၣ်သ့ၣ်ညါလၢ သုကလဲၤဆီၣ်ထွဲဒီးကွၢ်စၢၤဝဲ ကညီသးစၢ်လၢကစၢၢ်ခိၣ်တဂၤ အတၢ်သ့တၢ်ဘၣ်န့ၣ်လီၤ. ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအီၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.